တနံၤညါအံၤ တနံၤညါအံၤ ဃ့ဖးန့ၢ်ဝဲလၢ လၢ မၤကျိၤဒီး ပြၢဒီး အိၣ်တကံဂၤအံၤ ဘၣ်ဖီမ့ၢ်လၢမိၢ်န့ၣ် ကွၢ်ဖီထီၣ်မ့ၢ်ခါန့ၣ်ဝဲ မိၢ်န့ၣ် သၢခွါတၢ်ခွါအံၤ ပှၢ်ဝဲတိၢ်လီၤမ့ၢ်တလၢနၤဝဲတခိၣ် ကရီ နံၤညါအံၤန့ၣ် နီၣ်ရံၣ်မိၢ် ကိးဘါယွၤ အဖိမုၣ်အိၣ်ဖျဲၣ်ဆၢက့ၤမုၢ်နံၤ အကစၢ်လီၤမၢ်လံ လဲၤန့ၢ်ကိၣ်ခ့ ဟဲလံ ပှၤစးထီၣ်ဟဲလံ ပှၤစးထီၣ်ဟဲတနီၤလံ မဲာ်ကံၣ်လီၤဒုးနီၤ ပတဒဲးဘၣ် ကဘီယူၤနီၢ်ကံနီၢ်ကီၢ်တဒဲးဘၣ် လၢကဘီယူၤဖးဒိၣ် ကဘီယူၤကနၣ် ဂုၢ်တပၢၤလီၤမးဒ်သိးဒီး နအိၣ်လၢကၢ်လၢအိၣ်ဟံၣ်ဖိလီၤ ကိညါန့ၣ်ဝံဃ့မ့ၢ်ဖီစဲးသးနီၤ ဟဲတလီၤမးလၢတၢ်မဲာ်ညါ တၢ်လီၢ်အိၣ်ဒီဒူၣ်ဒီး ဒ်သိးကွဲမုာ်ကဒီးကစၢ်ယွၤလၢတနံၤညါအံၤ ပဆၢခီဖျိပှၤ ဒ်သိးနံၣ်လၢပူၤကွံာ် ပလဲၤသးဘျၢဘျၢဆှီဆှီဝါဝါ နကွဲမုာ်ကဒီးလၢနံၣ်အသီကဒီးတနံၣ် ဝံၤလီၤ တၢ်ဘျုးလီၤနီၤ ပနၢ်ဟူဘၣ် ခီဖျိလၢကစၢ်ယွၤမၤဘၣ်လၢတၢ်ဂ့ၤအါမး ဒီးလၢအကျါအိၣ်စ့ၢ်ကီးဒီးတၢ်စံးဘျုးလၢအမ့ၢ်ဖိမုၣ်ဖိ birthday ပဝဲဒၣ်ဝဲဒၣ်နံၣ်နံၣ်အဃိဒီးအဝဲသ့ၣ်စံးဘျုးကစၢ်ယွၤ တၢ်စံး နံၣ်နံၣ်န့ၣ် 7 နံၣ် ခဲအံၤပှဲၤဒီးတၢ်အဲၣ် ပစံးဘျုးက့ၤနၤ, ပဆူစီဆှံစ့ပပလါလဲၤကျဲ တနံၤဘၣ်တနံၤ, လၢတၢ်ကိးတၢ်ဂီၤနၤမၤစၢၤကဒီး နအိၣ်န့ၣ်ဒီးပှၤ မ့ၢ်ဘၣ်ဟ့ၣ်က့ၤနဘျုးနဖှိၣ်အပှ့ၤ ဟ့ၣ်ဆၢက့ၤတန့ၢ်, မ်ယွၤမ့ၢ်ဘၣ်တၢ်လၢကပီၤ ပတြၢၤယထီထီအီၤလၢဟီၣ်ခိၣ်, ဒီးမ့ၢ်အဝဲအံၤမ့ၢ်ကစၢ်လၢကြၢးဒီး တၢ်စံးဘျုးလီၤစိၤ မ်ပကကဲထီၣ်ပှၤလၢ စံးသ့ၣ်ညါယွၤဘၣ်ဒိယွၤ လၢဟီၣ်ခိၣ်အံၤပဂံၢ်ပဘါ လဲၤခီဖျိတန့ၢ်မ့တမ့ၢ်လၢယွၤ, လၢဟီၣ်ခိၣ်အံၤပဂံၢ်ပဘါ လဲၤခီဖျိတန့ၢ်မ့တမ့ၢ်လၢယွၤ လၢနကဆိၣ်ဂ့ၤ ဟံၣ်ဖိဃီဖိတၢ်ဘူၣ်တၢ်ဘါ စးထီၣ်လၢခီၣ်ထံးခီၣ်သး ကတၢၢ်ကလဲၤသးလၢအဂ့ၢ်အဝီ, ဒီးကစၢ်ကလုၢ်ကထါလၢကသီၣ်ထီၣ် ကမ့ၢ်တၢ်လၢဟဲခီဖျိသးလၢနၤနီၢ်နီၢ်, ဒီးပကဲထီၣ်နဖိမုၣ်ဖိခွါသ့ၣ်တဖၣ် သူၣ်အီၣ်သးတၢ်အီၣ်နီၢ်နီၢ်ကသ့ အိၣ်ဘူးသးကညီၤဒီးမၤစၢၤစ့ၢ်ကီးန့ၣ်တက့ၢ်. ယကကဲနခ့နပှၤဒီး လူလၢသးလီၤထူလီၤယိာ်, ထဲနဝဲဒၣ်, ထဲနဝဲဒၣ်, ထဲနဝဲလီၤထူလီၤယိာ်, ယကကဲနခ့နပှၤဒီး လူလၢသးလီၤထူလီၤယိာ် န့ၣ် လံာ်စီဆှံတတီၤဝဲအံၤန့ၣ် ဒုးသ့ၣ်ညါပှၤဒ်လဲၣ်န့ၣ်နီၤ, အဝဲဒၣ်ဖဲလၢ ပမၤတၢ်တခါဂ့ၤတခါဂ့ၤန့ၣ် လၢပနီၢ်ကစၢ်ဒၣ်ဝဲပဂံၢ်ပဘါန့ၣ်မ့ၢ်နီၤ, အဝဲဒၣ် ပမၤအီၤလၢာ်ဂံၢ်လၢာ်ဘါတုၤဒၣ်လဲာ်လၢပကပၢၤလီၤကဝးလီၤ, ဘၣ်ဆၣ်သနာ်က့န့ၣ် ပတၢ်ပာ်ဒိၣ်ကစၢ်ယွၤလၢပတၢ်အိၣ်မူပူၤမ့ၢ်တအိၣ်ဘၣ်န့ၣ် အဝဲဒၣ်မ့ၢ်တၢ်အဒိအတဲာ်တခါလီၤမ့ၢ်နီၤ, အဝဲမ့ၢ်တအိၣ်ဘၣ်န့ၣ် အဝဲဒၣ်ပမၤတၢ်နာ်က့န့ၣ် မ့ၢ်တၢ်ကလီကလီလီၤ. ဖဲလၢပမ့ၢ်အိၣ်ဒီးတၢ်ပာ်ဒိၣ်ကစၢ်ယွၤလၢပတၢ်အိၣ်မူပူၤ, ဒီး ပျဲကစၢ်ဟဲပၢပတၢ်အိၣ်မူန့ၣ်, လၢယွၤပကစၢ်တဂၤဟဲပၢပတၢ်အိၣ်မူန့ၣ်, ပတၢ်အိၣ်မူန့ၣ် ကလၢပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ကပှဲၤလုာ်ကွံာ်ဝဲဒၣ်ပတၢ်အိၣ်မူပူၤ, ပှဲၤလုာ်ကွံာ်, ပှဲၤမးတကးဘၣ်, ပှဲၤလုာ်ကွံာ်လီၤ. လူၤကအဆၢဒိၣ် 2 အဆၢဖိ 52, ယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့ ဒီးလၢအနီၢ်ခိ ဒီးလၢတၢ်ဘၣ်ယွၤအသး ဒီးပှၤကညီအသးအသိးန့ၣ်, မ်ယ့ၣ်ၡူးအတၢ်ဒိၣ်ထီၣ်ဝဲအံၤ ကလီၤဘၣ်လၢဖိမုၣ်ဖိတဂၤအတၢ်ဒိၣ်ထီၣ်ခါဆူညါ မ့ၢ်ပတၢ်ဆၢဂ့ၤက့ၤအီၤန့ၣ်လီၤ. ခဲကနံၣ်န့ၣ် ပှၤလၢကဃ့ဘါ တၢ်မၤလၢယစဲးမး, အဃိန့ၣ် ဆူမဲာ်ညါန့ၣ် တပျိးချ့ချ့တဂ့ၤ, ယစဲးဝဲန့ၣ်, လၢမူခိၣ်ပူၤတုၤလၢ 8 နံၣ်တနံၣ်, အလၢတၢ်လဲၤခီဖျိပူၤန့ၣ်အိၣ်ဒီးအီၤ, အဃိဒီးပစံးနၤတၢ်ဘျုးဒိၣ်မး, ဒီးနဟ့ၣ်အီၤမိၢ်ပၢ်မ့ၢ်ဂ့ၤ, နဟ့ၣ်အီၤတံၤသကိးမ့ၢ်ဂ့ၤ, ဒီးမုၢ်ဂၢ်ဖါတံၢ်မ့ၢ်ဂ့ၤ, အဃိဒီး ပစံးနၤတၢ်ဘျုးဒိၣ်မး, ပမ့ၢ်က့ၤကွၢ်က့ၤဖိမုၣ်တဂၤတၢ်ဒိၣ်ထီၣ်အံၤ မ့တမ့ၢ်လၢ မိၢ်ဒီးပၢ် ဒီးပှၤလၢဘၣ်ထွဲဒၣ်ဝဲသ့ၣ်တၢ်ဒုးဒိၣ်ထီၣ်ဘၣ်ဒီး အီၤလၢနီၢ်ခိက့ၢ်ဂီၤန့ၣ် ဒိၣ်ထီၣ်ဝဲတကွ့ဘၣ်, မ့ၢ်ဒၣ်လၢနတၢ်ဆိၣ်ဂ့ၤဆိၣ်ဝါမ့ၢ် မိၢ်လုၢ်ဒိၣ်ပှ့ၤဒိၣ် ဒီးတကးဘၣ်လၢပၢ်တ့န့ၣ် နဖုနဖိအံၤအဃိဒီး ပစံးနၤတၢ်ဘျုးလၢနဟ့ၣ်သး တမံၤလၢအိၣ်လၢကစၢ်ယ့ၣ်ၡူးခရံာ်ပူၤလၢမိၢ်အပူၤလၢ အိၣ်ဒီးတၢ်ဂံၢ်ထီၣ်က့ၤ တၢ်စံးဘျုးစံးဖှိၣ်က့ၤအဃိဒီး ပစံးနၤတၢ်ဘျုးဒိၣ်မးနီၤ. နီၢ်လီၤ ဒီးဆိကမိၣ်လၢကခဲစၢၣ်ဘၣ်, ပကွၢ်သရၣ်မုၣ်ဖိ သရၣ်မုၣ်ဖိ ပှၤခဲစၢၣ်တဂၤဂၤ, အီ နကဲဒဲး နအဲၣ်ဒိးခဲစၢၣ်မး မ့ၢ်ဘၣ်မနုၤလဲၣ် နဂံၢ်တုၤန့ၣ် ကဘၣ်မ့ၢ်ယဲလီၤ ပစံးဘျုးစံးဖှိၣ်က့ၤ နအဲၣ်ဒိးတၢ်ထီၣ်လီၤမံၤမး ယအဲၣ်ဒိး ဖ့မဲာ်မး နဂံၢ်တုၤ တုၤ တုၤန့ၣ် နဒ် စံးဘျုးဘၣ်သရၣ်မုၣ်လၢဟ့ၣ်ပှၤတၢ်ကစီၣ်လၢအမုာ် ဒီးစံးဘျုးသရၣ်လၢနၤလၢတၢ်ထုကဖၣ်လၢပှဲၤ ဒီးစံးဘျုးသကိးလၢအဟဲ ဒီး အဟဲလၢတၢ်တချုးတဒါပူၤလၢတၢ်ဃံၣ်မ့ၢ်ဂ့ၤ စနိပှဲၤကလဲမ့ၢ်ဂ့ၤ အဝဲသ့ၣ်ဟဲ ဟဲဝဲ တၢ်ဘျုး အိၣ်ဒီးဒ်န့ၣ်အသိးယစံးဘျုးဘၣ် ယ best friend ခံသး ဒူခံသးဟဲ ဟဲမၤစၢၤတၢ်ဒီန့ၣ် တဲမံၤအီၤဂံၢ်ခီခီ စံးဘျုးဘၣ်အီၤလၢအဝဲဟ့ၣ်လီၤသး ဘၣ်မၤတၢ်မၤ 12 နၣ်ရံၣ်န့ၣ် ဟဲအကစၢ်ဟဲ ဟဲတဘျီဃီလၢဟံၣ်ဒီး ပကၠီဆါဒံၣ်ဒီး မၤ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 ဝံၤဒီး စံးဘျုးနီၤ လၢဟဲမၤစၢၤစ့ၢ်ကီးယဲလၢဂီၤခီဝံၤ တမံၤဘၣ်တမံၤ ဒ်တၢ်ဆိၣ်ဂ့ၤဘၣ်နၤ, ယွၤတၢ်မၤနၢၤကိးထံဒီးကမၢကမၣ်, ဝံတၢ်ဆိၣ်ဂ့ၤတမံၤဘၣ်တမံၤ, ဝံတၢ်ဆိၣ်ဂ့ၤယွၤမၤတၢ်နထံ ဝံတၢ်ဆိၣ်ဂ့ၤ တမံၤဘၣ်တမံၤ, ယွၤမၤတၢ်အမါလၢနဂီၢ်နကထံၣ် တၢ်သူၣ်အိၣ်သးအိၣ်တၢ်သးဂ့ၤ, စံးဘျုးနၤလၢနရဲၣ်ကျဲၤတၢ်ဒုးဒိၣ်ဘီဒုသ့ၣ်တဖၣ်အံၤ လၢအိၣ်ဒီးတၢ် စံးဘျုးနၤလၢနီၢ်သးတဂၤလၢနီၢ်ခိစ့ၢ်ကီး, ဒီးကတဲာ်ကတီၤတၢ်အီၣ်တၢ်အီသ့ၣ်တဖၣ်အဃိ စံးဘျုးနၤစ့ၢ်ကီးတၢ်ဘၣ်ယၤ ဆိၣ်ဂ့ၤဘၣ်ဟံၣ်ဖိဃီဒူၣ်တဒူၣ်ညါအံၤ လၢအဝဲသ့ၣ်လၢပျၢၤကတဲာ်ကတီၤတၢ်အီၣ်တၢ်အီသ့ၣ်တဖၣ် ကဲထီၣ်က့ၤတၢ်ဘျုးတၢ်ဆိၣ်ဂ့ၤလၢအဝဲသ့ၣ်သးသမူခါဆူညါတၢ်ဖံးတၢ်မၤအဂီၢ် တၢ်ဒုးဘၣ်န့ၣ် ပမ့ၢ်ဟံၣ်ဖိဃီဒူၣ်သ့ၣ်တဖၣ်ဒီး ဒိးန့ၢ်က့ၤတၢ်ဆိၣ်ဂ့ၤလၢနခီၣ်ထံးမဲာ်ညါ လၢနီၢ်ခိယီၤ လၢနီၢ်သးယီၤ ဒီးကလဲၤခီဖျိဝဲလၢတၢ်ဘၣ်နသးဒိၣ်န့ၢ်အါန့ၢ်လီၤ တဲနမၤစၢၤဝဲဟံၣ်ဖိဃီဒူၣ်တဒူၣ်ညါစ့ၢ်ကီး တၢ်ဘၣ်ယၤ ဝဲကဘၣ်အီၣ်ဘၣ်အီလီၤ, ဝဲကဘၣ်အီၣ်ဘၣ်အီလီၤ, သ့ၣ်ညါကဘၣ်အီၣ်ဘၣ်အီလီၤ. အဝဲန့ၣ်ဘ့ဖးဒိၣ်ဖျၢၣ်လံ, တနံၤညါပထံၣ်ဘၣ်ဘ့ဖးဒိၣ်ဖျၢၣ်လံ. ကဘၣ်အီၣ်လီၤ ကဘၣ်အီလီၤ ပှၤနီၤ အဝဲ ပှၤဟဲနီၤလၢမ့ၤဘူၣ်ဃီနီၤ, န့ၢ်လၢမ့ၤဘူၣ်လၢဟီ. စးထီၣ်အီၣ်လံနီၤ, အီၣ်လံ, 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 ဂၤမ့ၤဘူၣ် ဂၤဘူၣ် ဂၤဘူၣ် ဂၤဘူၣ်. ဒိၣ်ဝဲ, န့ၢ်ဘ့ဖးဒိၣ်ဖျၢၣ်လံ, ဘၣ်ကွၢ်လီၤဘ့ဒုး, အိၣ်ဘ့ဖျၢၣ်ထဲနၢ်ဖျၢၣ် ယဲယအိၣ်ဘှံးသံ, ဒီးယမၤတဘၣ်ယဲ. ယဲဒၣ်သရၣ်အံၤအိၣ်န့ၣ်မး အဃိယဟါန့ၣ်, ကဲ ပအီၣ်လံ အီၣ်လံ. အီၣ်ကဒီးလံ ဒီပုၢ်ဝဲၢ်သ့ၣ်ဧၢ, တနံၤညါလၢမ့ရယၤဟံၣ် အီၣ်ကဒီးလံ, ဖါတံၢ်အီၣ်ကဒီးလံဟဲလံ, ဖါတံၢ်အီၣ်ကဒီးလံ. တနံၤညါအံၤန့ၣ် ဖါတံၢ်အီၣ်ကဒီးလံဟဲဒီးလံ, ဖါတံၢ်အီၣ်ကဒီးလံ. တနံၤညါပှၤဒုးအီၣ်လၢမ့ၤဘူၣ်ဒီး သ့ၣ်နီၣ်ထီၣ်လၢလဲၤခးပယီၤ, ပှၤလဲၤကၠီန့ၢ်ဝဲမ့ၤဘူၣ်ဃီဒီး, အီၣ်ကဒီးလံတပစးနီၤ. ကိၣ်က့ၤ ကိၣ်က့ၤ ပှၤလၢအီၣ်ကိၣ်က့ၤဟဲ, ကန့ၣ်, တနံၤညါအံၤ လၢန့ၣ် ဖါတံၢ်ထိၣ်ကိး ဖါတံၢ်ထိၣ်ကိး ဖါတံၢ်ထိၣ်ကိးဟဲတုၤလံနီၤ, ဖါတံၢ်ထိၣ်ကိးအီၣ်ကကးလီၤ. ဝဲယွၤဘျုးလီၤ, ပန့ၢ်ဝဲဘ့ဖးဒိၣ်တဖျၢၣ်တၢ်သးဝံၣ် ကွၢ်ယဲ, ဘ့ဖးဒိၣ်တဖျၢၣ်ကွၢ်ကၢ်မး, ကၢ်ဘၣ်ကၢ်ဘၣ်. အီၣ်လံ အီၣ်လံ, တၢ်ဖိသၣ်ဒုးကန့ၢ်ကိၣ်က့ၤလီၤ. ဖိသၣ်သီပၢ်ဒုးအဲၣ်ဒိးအီၣ်ကိၣ်က့ၤဟ့ၣ်လီၤလံ. တဲအီၣ်ကိၣ်က့ၤဘျဲၣ်နီၤ, နမ့ၢ်ကမၤကိၣ်က့ၤယလီၤတဲဝဲ, မၤယၤ, အီၣ်ဒီးလံဒီပုၢ်ဝဲၢ်သ့ၣ်ဧၢ, မ့မ့ၢ်လၢတၢ်ဖိသရၣ်မုၣ်လီၤဆီက့ၤအဝဲပှၤဒုးအီၣ်, တုၤလၢပှၤဒုးအီၣ်လီၤဆီလီၤ ပှၤဝဲအီၤယလီၤဝဲနာ်က့, လီၤဆီက့ၤမး, ယဆိကမိၣ်ယကဘၣ်ပျီယလီၤလၢ် ဘၣ်မၤတၢ်ဖိသရၣ်ယလၢ်, မ့ၢ်ကအီၣ်ဝဲလီၤဆီက့ၤယၤ, အီၣ်က့ၤဝဲသ့ၣ် အီၣ်ကိးမံၤလဲၣ်, သ့ၣ်ညါဒ်ဝံၤလံနီၤ, သ့ၣ်ညါဒ်အီၣ်အီၣ်ဝံၤလံ, ဘၣ်ကတီၤသးလၢကလဲၤလီၤလၢတရီတရီနီၤ, တၢ်ဘျုးတၢ်ဖှိၣ်လီၤနီၤ, လၢပကီၢ်လၢကွဲးပတၢ်ဂီၤ, တၢ်ဘျုးတၢ်ဖှိၣ်ကိးဂၤဒဲးလီၤ, ယွၤဆိၣ်ဂ့ၤ ထံၣ်လီၤတၢ်မုၢ်လၢခံဘ့ၣ်နီၤ, ဝဲအီၣ်ဝံၤလံ တၢ်ကိၢ်ဘၣ်ထူအသးဒၣ်, ဒီးပြးပြး, ပြးလူၤအီၣ်ဝံၤလံ, ယထံၣ်လီၤတၢ်မုၢ်လၢခံဘ့ၣ်နီၤ, ယွၤဆိၣ်ဂ့ၤကိးဂၤဒဲးပြးလီၤနီၤ.